သ့ခီမ့ၢ်, ကသ့ခီမ့ၢ်လီၤ ပူသ့ဝဲသ့ၣ်နီၤ, ညၣ်မ့ၢ်, ညၣ်ဖိပလံၤလဲၤလဲၤ ပူဖိ, လဲၤပူဖိဒီး, ပူဖိကါမံလံနီၤ ပူဖိနီၤလဲၣ်. สวัสดีครับ ဂီၤလၢဂ့ၤ နံၤလၢဂ့ၤ ဟါလၢဂ့ၤ, ပူဖိဝဲၢ်ဖိမုၢ်ဂၢ်ဖါတံၢ်ကိးဂၤဒဲးနီၤ, တနံၤညါအံၤ ပူဖိဝဲၢ်ဖိ တၢ်လီၤဆီဒူတအိၣ်နီတမံၤဘၣ်နီၤ, ဝဲကထဲဒၣ်နီၤ ကမၤစၢၤသရၣ်ဖးဒိၣ်ထဲဒၣ်ထံၣ်နီၤ ပူဖိနီၤ, ဟးဃုညၣ်ဃုတၢ်တချုးဘၣ်နီၤ ပူဖိနီၤ, ကမၤစၢၤသရၣ်ဖးဒိၣ်နီၤ ကမၤစၢၤသရၣ်ဖးဒိၣ်ထဲဒၣ်နီၤ ထဲဒၣ်ဝံၤမးနီၤ, ကလဲၤဃုတၢ်ဒိးတၢ်လၣ်, ဃုတၢ်ဒိးတၢ်လၣ်ဝံၤန့ၣ်, ဟးက့ၤဖီလံဒဲးနီၤ ပူဖိနီၤ, ပှၤပတကိးနီၤ ပူဖိနီၤ ကဃုတၢ်ဒိးမတၤဒ်လဲၣ် ကဖီကလဲၣ်နီၤ ပူဖိနီၤ, ယလဲၣ် ယပုၢ်ဒဲဟဲကၠီလီၤသဲးလဲၣ်, ပူဖိဖိ ယပုၢ်ဒဲ မၤစၢၤပပှၤသးလၢမုၢ်ဂီၤလံနီၤ ပူဖိနီၤ, ကၠီဖိဒိၣ်ဟဲနီၤ ကၠါတကဲးနီၤ ပူဖိဖိ, ကွၢ်ပတကိးနီၤ ပူဖိနီၤ, မၤစၢၤပပှၤလၢ ပူဖိဖိ, ယသရၣ်ဖးဒိၣ်နီၤ သရၣ်ဖးဒိၣ်ဆီလီၤအဲၣ်ဖးထဲဒၣ်တဂၤလီၤနီၤ, ထဲဒၣ်လဲၣ် တဲကမၣ်ဒီးထဲဒၣ်လဲၣ် ယပုၢ်ဒဲဆီဆံးခံဂၤနီၤ ပူဖိနီၤ, ပှၤထဲဒၣ်တဘျုးသီလံနီၤ, တၢ်နထဲဒၣ်ကွၢ်ကၢ်က့နီၤ ပူဖိနီၤ, မခူစူၣ်ကဲး မခူတစူၣ်ဝဲကဲးနီၤ, နကလဲၤတၢ်မံၤလဲၤသ့ဘၣ် နကထဲထဲဒၣ်သ့ဘၣ်နီၤ, အမ့ၢ်နထဲဒၣ်ကွၢ်တၢၢ်ဒီး မခူတစူၣ်ဘၣ်ဒီး အဝဲဃ့ထးနီၤ ဃ့ထး နဘၣ်ထဲဒၣ်ထံဂီၢ်တဂီၢ်လီၤ ပူဖိဖိ, လၢသရၣ်ဖးဒိၣ် သရၣ်ဖးဒိၣ်ထဲဒၣ်လၢ ပှၤသရၣ်ဖးဒိၣ်ထဲဒၣ် တီၤဆ့ကၤလီၤ, လဲၤလဲၤပူဖိဖိလဲၣ်, ပုၢ်ဒဲဆီဆံး ဘၣ်ဖဲ ပြီထီၣ်ကါအံၤနီၤ ပူဖိနီၤ, ဘၣ်မၤပြီထီၣ်ကါအံၤလီၤ ပူဖိဖိ ကဲ ပှၤကညီဖိဒီး ဘၣ်မၤအီၣ်ဃုာ် ဘၣ်မၤအီၣ်စ့နီၤ ဒါနီၤ, တမခူစူၣ်ပျါလဲၣ်နီၤ, ပြီပြီနီၣ်ဘၣ်ဒီး ပုၢ်သၣ်တဂ့ၤဒီးက့ဘၣ်, တဲကီးဒီး သ့ၣ်ဒီးဝၣ်လၢ်လီၤလၢဒူကျါဒီး တဂ့ၤ, တဂ့ၤဘၣ်, ပုၢ်သၣ်န့ၣ် အတသၣ်စှၤဘၣ်, တၢ်လီၤတၢ်ပြီပြီဝံၤ အဝဲပုၢ်သၣ်န့ၣ်မၤသးဂ့ၤအီၣ်က့ၤ ဝၣ်ဘၣ်ဘၣ်ကျီဒီး ကျီကဲဒီး ပူဖိဖိ မခူစူၣ်ဖးဒိၣ်လီၤကွၢ်ဒ်နီၤ ပူဖိဖိနီၤ, တၢ်တနံၤညါအံၤလီၤဆီယံာ်နီၤ ပူဖိနီၤ, စူၣ်ကဲးကဲး တစူၣ်ဝဲကဲးကဲးနီၤ, ဘီကီးန့ၣ် မခူတစူၣ်ဝဲခံသီ, သၢသီအမၤစူၣ်တဘျီ, ဘီကီးန့ၣ်ကစူၣ် စူၣ်ဒီးအါဘၣ် စူၣ် ပျဲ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 နီၤ ပျဲဘၣ်တဘၣ်ဘၣ်နီၤ ပူဖိနီၤ, မခူတဘ့ၣ်နီၤ အပာ်ဝဲကဲလၢန့ၣ်ဘျီ, ကဲ ပူဖိဖိ ထဲဒၣ်ဝံၤတဘ့ၣ်လံနီၤ, ကဲဝံၤတဘ့ၣ်လံ, ဘၣ်ခီဒၣ်လၢတၢ်တပာ်န့ၣ် ပူဖိဖိ, ဘၣ်ထဲဒၣ်လၢန့ၣ်တဘ့ၣ်န့ၣ် စးထီၣ်စးထီၣ်ဒီး လၢမၤဘၣ်တပှၢ်, ဒီးပူဖိနီၤ, ဘၣ်ကဒါယပုၢ်ဒဲဆီဆံးကလဲာ်နီၤ ပူဖိဖိ မၤသရၣ်ဖးဒိၣ်လီၤဘှံးယၤ, လီၤဘှံးယၤ လီၤဘှံးန့ၣ် တၢ်စူၤယဲ ပှ့ၢ်ညါက့ၤ, ပှၤတၢ်မ့ၢ်စူၤအမၤပ့ၢ်ဘၣ်စဲးမ့ၢ်ဝဲနီၤ, သ့ၣ်ဝဲသ့ၣ်ကိၢ်ရးမး, ဒီးနကိးဝဲဝါ ကံၣ်မတၤကံၣ်မတၤ တီမံတီတၢ်အံၤ, တၢ်ဖိကဲနီၤ, အိၣ်ဘၣ်မၤယါပှၤကညီဖိ, ဘၣ်မၤတအီၣ်မၤတအီၣ်ယါလီၤ, မၤဘၣ်ဒီးတအီၣ်ဘၣ်, အိၣ်ယါဒီးအီၣ်ဆၣ်ဘၣ်, အကလူးလဲၣ် ပှၤကဘၣ်တနၤလၢဟးဟံၣ်လၢဖးလဲၣ်. လၢဖးလဲၣ်, လၢဖးလဲၣ်လဲၣ်. နလၢလၢ ဝဲသ့ၣ်ကိညါလၢစဲးမၠိ ကိညါလၢကိညါလၢကျီၢ်ပနၢ်ကဲနီၤ, ဒီးကျီၢ်ပနၢ်န့ၣ်ဒီး နထဲတဘ့ၣ်ခံဘ့ၣ်န့ၣ် ယတမနုၤမၤကယီကယီ, မၤတစဲးမၠိဝဲ, တၢ်ကစီၤပၤတဲဝဲဒၣ် နဘၣ်မၤ, မၤတကျီၢ်မး, လဲၤဟီၣ်ကဲထီၣ်ကဲအီၣ်ပှံၤဒီး, ပနၢ်ယူၢ်ဂီၢ်အ့ၣ်ဆါဂီၢ် ကျီၢ်ယူၢ်ဂီၢ်အ့ၣ်ဆါ, အ့ၣ်ဆါလဲၤအ့ၣ်ဆါထီၣ်သ့ဒီး အ့ၣ်ဆါဒီးဘၣ်ဘုတဂ့ၤဒီး, သိလီၤကျါန့ၣ်, အကၢ်လၢတၢ်ကၢ်လၢပံလီၤထံကျါလီၤကၠီၤကဲးကဲး ပဘၣ်ဟီၣ်ခိၣ်, ဟီၣ်ခိၣ်တအူလီၤဒီး, တမၤမူမူမူ, ပှၤတဲတၢ်ဘီၣ်မ့ၢ်တၢ်ညီ, တၢ်ညီတၢ်ဘီၣ်လီၤ, အယံၤဘၣ်လီၤဘၣ်ကွၢ်, နနီၣ်ဝံၤဒီး, နတဲဒၣ်ဝံၤဒီး နအိၣ်ဖဲန့ၣ် အိၣ်ဒီးနံၤအိၣ်ဒီးနၤအိၣ်ဖဲန့ၣ်လီၤ, မၤကျီၢ်ပနၢ်ဘၣ်ပိာ်ခံနီၤ, ဘၣ်ပိာ်ခံအဂုၤအီၣ်သ့နီၤ အစဲအဂုၤအီၣ်သ့ဘၣ်နီၤ, မ့ၢ်ဟးဂီၤဒီးလၢာ်ဆံလီၤ. ပှၤကၠီဖီၣ်ကလဲၤနီၤ ပှၤနီၤ, ထံဒဲဆီထံလီၤပှ့ၤန့ၣ်နီၤ ပှၤကၠီဖီၣ်ကဟဲဝဲလံနီၤ ပှၤနီၤ, ကီၢ်ဘၣ်တကီၢ်နီၤ. လၢပူၤဝဲလဲၣ် ယသရၣ်ဖဲပြီၤတၢ် အလၢဟံၣ်ထံၣ်ညၣ်ယၤလၢဟံၣ်, နီၤ, ညၣ်ထီၣ်လံထံလၢနီၤ. ပှၤဖိဘီဖိ နထဲဒၣ်ဒီး, နထဲဒၣ်ကသးယဲနီၤ လၢဝံနီၤ. ဘုသံလၢာ်ဝဲဟဲထီၣ်ကဒါနီၢ်မံခ့ နီၢ်မံခ့ဘၣ်သံလဲၣ်. အလၢဖံ နလဲၤခးကသံၣ်ဘၣ်နီၤ. ယခးကသံၣ်ဘၣ်, ယခးသံၣ်နီၢ်န့ၣ်ဝဲ ခိၣ်ဘိ, ခးသံၣ်န့ၣ်မၤဘၣ်ခိၣ်ဘိ, နတူၢ်ဘၣ်လၢၤဝဲလဲၣ်, ခိၣ်ဘိန့ၣ် တခးသံၣ်လၢကဝဲ, ပကလဲၤလဲၤလဲၣ်, နထဲဒၣ်နဒိဝဲထံန့ၣ် ပကလဲၤသူပာ်လၢခိၣ်ဘိခိၣ်န့ၣ်, နကလဲၤထံခွါန့ၣ် အီၣ်ခိၣ်ဘိတူၢ်လီၤ, နခးလၢယခါန့ၣ်မၤဘၣ်ဘၣ်, ယက့ၤကဲလီၤနီၤ, တလိၣ်ကွံာ်ဘၣ်ယက့ၤဒ့, လၢတလးအီကျါဟဲလီၤ, လၢကၠိနီၤ, ယိၤကၠိန့ၣ်ဟဲလီၤသ့လီၤ, ပှၤပနၢ်အိၣ်လၢညါန့ၣ် နလီၤညါ, သူပံၣ်တဝဲထံလဲၤလဲၤ, လၢနဘၣ်မၤဘု ဘၣ်သူၣ်ကးဘုအီၤနီၤ, ဝဲပှၤဘှဲၣ်ဒီးပှ့ၤလိၣ်ဘှဲၣ်ပှ့ၤဘၣ် ပဒိၣ်ဝဲသ့ၣ်, ပက့ၤဘ့ၣ်ထီဘိလီၤ, ယဘၣ်သူၣ်ဘုလၢပှၤလီၤက့ၤ သူၣ်ဘုဆိဆိနအီၣ်ဘၣ် ဝဲဃံလီၤ, နသူၣ်ဘုဆိဆိနဝဲမၤခံကထၢ, ဝဲဃံအီၤထၢနအီၣ်ဝဲအခိၣ်ပီၤ ဘုသူၣ်ထီၣ်, အဲၣ်ဒိးလၢ พัฒนา ယၤကၠီၤန့ၣ်ကဲ, တနၢ်ထံမ့ၢ်အါအါအါတလၢ, ထံမ့ၢ်စးရၤတအိၣ်လၢၤ, ပမၤကဲထံ, ဘ့ၣ်က့ၤလၢ်မး, ထံအါဒ်ပှဲၤထီၣ်နီၤ, ထံမ့ၢ်အါဒီးဝဲပှဲၤလိၤ, တုၤလၢဒဲမး, လၢဝဲကျိထီၣ်နီၤ, လၢဝဲတၢ်စံးဘ့ၣ်ပှၤသ့ၣ်ညါလီၤ, လၢဘ့ၣ်, ထံအါတလၢတုၤလၢဒဲ, ဒဲခိၣ်ညါနီၤ, လၢဒဲခိၣ်န့ၣ်, ထံမ့ၢ်တအိၣ်တအိၣ်လၢၤ, အမ့ၢ်မၤကဲဖီဒံလီၤနီၤ, သူၣ်သ့မး, ဆၢတၢ်သ့နီၤ မ့ၢ်ပကမၤ, တုၤလၢသူၣ်ဘုဝံၤကမၤဒီးဝဲကလဲၤတိၤတဘၣ်လၢၤဘၣ်, မ့ၢ်ကမၤယါလၢပျီလၢ မ့ၢ်ကဒိးမ့ၢ်ကစံးအတဲဒဲးဘၣ်ဘၣ်န့ၣ် သူၣ်အိၣ်, လၢဖုဖိဖိနီၤ မူထူၣ်လီၤလံနီၤ, က့ၤဘှ့ၣ်, မၤဒီးကျီၢ်တဒု ကျီၢ်ဖးဂီၤဒု လီၤဘှံးယဲၢ်နီၤ ဖိသ့ၣ်ဝဲသ့ၣ်နီၤ, အဲၣ်ဒိးမူခိၣ်ဘဲစူၤဒီး ကိးညါကဲနပိာ်ကွံာ်, ပှၤသးကိးယဲၢ်ကဲဒိး မၤကပီၤထီယဲၢ်နီၤ, က့ၤအိၣ်ဘှံး, က့ၤအိၣ်ဘှံးအီထံအီနိအီမံၤအီထံနီၤ, ကဒုကဝါ, အိၣ်တဘိ, က့ၤအိၣ်ဘှံး, အိၣ်လၢယံၤဘၣ်နီၢ်လၢသုးမၤတၢ်လၢညါခါက့ၤ အိၣ်ဘှံးအိၣ်သါနီၤ က့ၤအီမံၤအီထံမူထူၣ်လံနီၤ, မူထူၣ်လံပက့ၤအိၣ်ဘှံးလီၤ, တၢ်နီၤ ကဒုကဝါ ကဒုသ့ၣ်ဝဲသ့ၣ် ကသ့ခီမ့ၢ်, ကသ့ခီမ့ၢ်နီၤ ပုၢ်သ့ၣ်ဝဲသ့ၣ်နီၤ, နအီၣ်ဝဲပှၤတဲပှၤမဲာ်ဂံၢ်ဂ့ၤအီၣ်က့ၤ, မ့ၢ်ယၤန့ၣ်ဘၣ်, အီၣ်ဒီးဘၣ်ယၤ, ဘၣ်လီၤဂီၤလဲၣ်, ဘၣ်ယၤလီၤတၢ်လီၤဆီဘၣ်ယၤအိၣ်လဲၣ်, ကမ့ၢ်သ့ခီမ့ၢ်ခီမ့ၢ်, ကသ့ခီမ့ၢ်ဒီး, တၢ်လၢ, ဘၣ်ထဲဘၣ်, က့ၤအီၣ်လၢမူတိၢ်နီၤ, မူတိၢ်လၢ, ဖုဝဲလၢ ဃုအီၣ်တၢ်ဒိတၢ်လၣ်ယဲနီၤ, အီၣ်ဝဲလၢမူတိၢ်မူဘဲ, ထီၣ်ရၤလဲၣ်, အိၣ်ဖျဲၣ်ဖျီ, ထီၣ်လၢခိဖိခိၣ်ယါလီၤ, ထီၣ်ဖျဲၣ်ဖျီ ဃုဘၣ်ဘၣ်လီၤ ထီၣ်တဲကယၤပူၤ, လီၤဘၣ်, လီၤဘၣ်, ဝဲကၠီလၢနီၢ်ဖီလာ်ဒီး, ဖုဖိဝဲဖိ, အဝဲကၠီဖိသရၣ်ဖးဒိၣ်ဂၤန့ၣ် က့ၤအီၣ်ဘှံးလံဒဲးနီၤ ဖုနီၤ, ထဲဒၣ်လၢမုၢ်ဂီၤဒီးလီၤဘှံးနီၤ, တၢ်အဝဲညါပှၢ်ဖးဒိၣ်ယဲဒီး ဖုဖိဝဲဖိနီၤ, ခဲအံၤဒီးကၠီဖိလဲၤပုၢ်ဒ့ ကလဲၤဃုအီၣ်တၢ်ဒိးနီၤ ဖုဖိနီၤ, ဃုအီၣ်တၢ်ဒိးမနုၤလီၤကွၢ်ဘၣ်တကီၢ်နီၤ, ဃုအီၣ်တၢ်ဒိးမ့ၢ်က့ၤဖီ, က့ၤတ့အီၣ်ဒၣ်လံဒဲးနီၤ ဖုဖိဝဲဖိနီၤ ညါညါမ့ၢ်, ညါဖိပလံၤလဲၤလဲၤ ဖုဖိဖိ, နီၤ ပဟဲကၠီလၢသုဝဲနီၤ ဒၣ်နီၤ, တဘ့ၣ်ဘ့ၣ်ဖးဒိၣ်ယဲဒီး အီၣ်သ့ဧါညါ ညါခါအံၤ, ကွၢ်ဘၣ်ဘၢဒံးဒၣ်, ဘၣ်ကွၢ်ညါဘ့ၣ်ဘ့ၣ်ဧါ ညါဖိပလံၤ, တၢ်လီၢ်ဘ့ၣ် ဖိပလံၤဒိၣ်ကလိာ်ဒံး, ကွၢ်ဒံးနီၤ ဖိဖိဖိ, ဘၣ်ကဝံၤအီၤညါ ဘၣ်သဒီဆွဲ, လဲၤပူၤလဲၤ ဆွဲတဘ့ၣ်တဘ့ၣ်ဘၣ်. ကလီၤလံနီၤ, ကဒီဘ့ၣ်မးအံၤ, ကဒီမူဒံၣ်နီၤ ပူၤနီၤ, ကဒီမူဒံၣ်တဘ့ၣ်ပျၢ်လီၤဝဲပူၤ, ဆွဲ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  ဆွဲတဘ့ၣ်အဖး, ဆွဲတခါဒီး ပျၢ်လီၤဝဲ, ညါဖိပျံၤတဘ့ၣ်ပျၢ်လီၤဝဲ, ကၢ်မူခိၣ်စူၤကွၢ်ကၢ်နီၤ ပူၤနီၤ, မူခိၣ်စူၤကွၢ်ကၢ်တဘ့ၣ်ညါထီၣ်ဘၣ်, ထီၣ်ထီၣ်ထီၣ်သ့ဘၣ်နီၤ, ထီၣ်ထီၣ်ထီၣ်လီၤ မၤတဘၣ်ဘၣ်ပူၤ, ဟဲကွၢ်ဝဲဘၣ်နီၤ, ဘၣ်တဘၣ်တဘၣ်ဘၣ်နီၤ, တဘၣ်ဘၣ်ဒီး ကွၢ်ညါဘၣ်နီၤ, ယဃုတၢ်ဒိး မတၢ်ဒိးန့ၣ် အီၣ်ဘၣ်လီၤတံၢ်ဒံး ဟဲကွၢ်ဒီးခံဖျၢၣ်လၢပူၤ, ဟဲကွၢ်ဒီးဘၢခံဖျၢၣ်, ကွၢ်တဘၣ်ဘၣ်ဒီး လဲၤလီၤ, ဟးက့ၤလီၤဘၣ်နီၤ, မူခိၣ်စူၤဒီးဟးက့ၤလီၤဘၣ်, မူခိၣ်တစူၤ, မူခိၣ်တစူၤဘၣ် ဟးက့ၤဒ်ဟးက့ၤဘၣ်, ထီၣ်ဒုးတထီၣ်ဘၣ်. ဒါတနံၤညါဖါတံၢ်အီၤဒ်ဟဲမုာ်နီၤ, တနံၤညါဖါတံၢ်အီဘှ့ၣ်နီၤ, ဘၣ်ဘၣ်ဒၣ်, ဖိပျံၤလဲၤလဲၤ, ဘၣ်တမံၤဖီတဘိ, လဲၤလၢဃုတၢ်ဒိးဒၣ်, လဲၤလၢ, ဒွဲၣ်တဘ့ၣ်တပျံၤဘၣ်ပူၤ, တပၢၢ်ဖီဒံး အဲ ဖီချၢဒံးဒွဲၣ်တဘ့ၣ်, ဒီပုၢ်ဝဲၢ် ဒွဲၣ်ဒွဲၣ်ဒွဲၣ်, ဒွဲၣ်တခါအံၤနခိးအီၣ်ဝါဒံး ပုၢ်ဝဲၢ်ဝံၣ်တဖုဘၣ်နီၤ ပုၢ်ဝဲၢ်နီၤ, ဒွဲၣ်ခါပခိးဒွဲၣ်မနုၤဒၣ်, နကိးဘၣ်, ဒွဲၣ်ဖၢၣ်, ဒွဲၣ်ဖၢၣ်ဧါ. လဲၤဖျါလီၤဝံၤတဘ့ၣ်အီၣ်သ့ဘၣ်. ဒ့ဖုလၢထံကျါ, ထံမ့ၢ်ဖိဖိလၢ, တၢ်, အိၣ်ချ့မးချ့, ဖီၣ်ချၢလဲၣ်, ဟဲက့ၤဝါဘၣ်အံၤလဲၣ်, လီၤမၢ်လံမး, ဟံးကဲလဲၣ်, ဒ်ဖဲဖီၣ်တချၢၣ်မး, ဖးဒိၣ်ယံၤလဲၣ် ဖီၣ်တချၢၣ်ဘၣ်, ပံထံန့ၣ်ဒၣ်, မၤမ့ၢ်အါဒီး, မၤဒိၣ်ကဲလီၤ, ကဲ ပုၢ်ဝဲၢ်ဖိ, ဟးဃုအီၣ်တၢ်ဒီတၢ်လၢ်ဘၣ်အံၤနီၤ ပုၢ်ဝဲၢ်နီၤ, ဒ်လၢ လူၢ်ခ့ဒီးယဒၣ်, မၤလူၢ်ခ့ဒီးနီၤ, က့ၤဖီလူၢ်ခ့ဒီးနီၤ, ပုၢ်ဝဲၢ်နီၤ ကွၢ်ဘၣ်တကိးနီၤ ကလဲၤဒ့အီၣ်လူၢ်ခ့ဒီး, လၢညါတဘျီ ပုၢ်ဝဲၢ်ဖိ, လၢညါတဘျီ, ဟဲဒ့အီၣ်လူၢ်ခ့ဒီးဘၣ်အံၤနီၤ ပုၢ်ဝဲၢ်နီၤ, ဟဲဒ့လူၢ်ခ့ဒီးဝံၤ, အဝဲဒ်သိးလုၢ်ဖံကၠီၤစိတဲပၠးဖီလၢညါကိၣ်, ကၠီၤပိက့ၤစၢကွၢ်ဒ်ပုၢ်ဝဲၢ်ဖိ, နီၤ လၢပထီၣ်ကၠီၤမၤဒီဒူၣ်မးနီၤ, အီၣ်မးတကဲလၢၤဘၣ်, မၤလူၢ်ခ့ဒီးန့ၣ်ဘၣ်, မၤလၢအဖီန့ၣ် မၤပျဲလၢ, ဒ်လၢအဖီယံၤ, ဒီးဒ့ အသၣ်တအိၣ်ဘၣ်, မၤလၢ, မၤကၠီၣ်ဘၣ်လံ မၤအီၣ်ကၠီၣ်န့ၣ်, မၤအီၣ်ကၠီၣ်မၤလၢအဖီ, မၤတဒ့ကဒ့, မၤအါဒံးအီၣ်တလၢာ်ဘၣ်, အသၣ်တဖျၢၣ်ဂ့ၤ, လၢပူၤအသၣ်တဖျၢၣ်, ကွၢ်နီၤ တၢ်တခါပာ်ကွၢ်နီၤ, အသၣ်ဘူးတဘူးပတဘၣ်ဘၣ်, လၢဖျၢၣ်ယၤ, ပူၤလၢဖျၢၣ်ယၤ, လူၢ်ခ့ဒၣ် လူၢ်ခ့ဒၣ် ဒီပုၢ်ဝဲၢ်လၢပထီၣ်သၣ်လၢပထီၣ်သၣ်, ပထီၣ်သၣ်တဖျၢၣ်ဟးဖျိးတဘၣ်ဘၣ်ပုၢ်ဝဲၢ်ဒံးဝဲ, သၣ်တဖျၢၣ်နီၤပုၢ်ဝဲၢ်နီၤ, သၣ်တဖျၢၣ်မး, အသၣ်မတၤ, ဘူးဘၣ် ဒုးဝဲဖဲအသၣ်တဖျၢၣ်န့ၣ်, ကအုးဝဲဒၣ်အသၣ်တဖျၢၣ်န့ၣ်, နီၤ မ့ၢ်ခူစူၤခါတကျၢၤဒီး ပုၢ်ဝဲၢ်ဖိလၢတဖျၢၣ်ဒံး, နီၤ, အိၣ်လၢတၢ်ဖိဃာ်တဘ့ၣ်မးပုၢ်ဝဲၢ်ဖိ ပုၢ်ဝဲၢ်ဖိ, အသၣ်အိၣ်နီၤ ပုၢ်ဝဲၢ်နီၤ, မ့ၢ်လၢအသၣ်တဘၢဘၣ်နီၤ ပုၢ်ဝဲၢ်နီၤ, ကဘၣ်က့ၤကၠီၤ ဘၣ်က့ၤမၤအီၣ်အသၣ်ဘၣ်ဒီး, ဖီဖီဖီ, အဖီတခါ, အသၣ်အိၣ်ဘၣ်တခါအံၤ, ပုၢ်ဝဲၢ်ဒီး, အသၣ်တအိၣ်ဘၣ်, က့ၤကၠီၤဖဲအသၣ်ဒ့ဒ့, ပုၢ်ဝဲၢ်ဒီး, အသၣ်တဖျၢၣ်အံၤနီၤ တၢ်ဒီးခါက့ၤမၤတအီၣ်ဃီနီၤ ပုၢ်ဝဲၢ်နီၤ, လူၤခ့ကၠီၤအံၤ နကွၢ်ဒံး အသၣ်တဘိဘၣ် နကွၢ်ဒံးပုၢ်ဝဲၢ်ဖိလဲၣ်, ပုၢ်ဝဲၢ်ကွၢ်တကိးလဲၣ်, အသၣ်တဘိဘၣ်န့ၣ်, အအူခိၣ်လီၤလီၤနီၤ လီၤကီညါ, ကွၢ်မးအသၣ်ဘိဒီး တဖျၢၣ်ဖျၢၣ်ဒုးဖးန့ၣ်, ပုၢ်ဝဲၢ်ဖိ, ဘၣ်န့ၣ်တအီၣ်ဂီၢ်ဒံးဧါ က့ၤကၠီၤ လူၤက့ၤကၠီၤ, ထံအသၣ်ဖးဒိၣ်ဖျၢၣ်ဒီး, ကၠီပိၢ်ကသးခု, ဒီးပုၢ်ဝဲၢ်ဖိ အသးတဘိးဝဲယဲဒ် က့ၤကၠီၤဝဲအသးတဖျၢၣ်ခံဖျၢၣ်, ယဲဒၣ်အဖီန့ၣ်ဝံၤ, အဖီန့ၣ်ဝံၤ, အဖီန့ၣ်ဖီခံဖီယဲ အသးတဖျၢၣ်ဖးဒိၣ်မး ပုၢ်ဝဲၢ်ဖိ, ခံအီ, တမ့ၢ်ဘၣ် အသးတဘိးဘၣ်ဒီး, အသးတဘိးဝဲလီၤကီ, မူခိၣ်မ့ၢ်ကၠိဘၣ်ဒီး အသးဘၢဘျၢဖျၢၣ်, တဖျၢၣ်လၢဖးန့ၣ်နီၤ, ဘၣ်သးကလၢသးအုၣ်လီၤ, ဘၣ်ကံၣ်အီၤဆိ, ခဲကီး, အအုၣ်ဂီၤယဲန့ၣ်လီၤ, ဝဲဒၣ်, နကွၢ်ဘၣ်တအီၣ်လံက့ၤယၤ, ဘၣ်တအီၣ်လံ, က့ၤဖီအီၣ်ပၠးလၢဒဲ, ဖီဒီး, ဖီညၣ်ကိၢ်ဧါ, က့ၤဖီညၣ်ကိၢ်ဧါ, ကၠီဟဲကၠီညၣ်ကိၢ်ယဲ, အဖီခါမး နကွၢ်ဒ်အဖီခါ, ယဲယၤ အသးတဘၢဘၣ်, သးအိၣ်သးတဘၢဘၣ်, ယသးဖျၢၣ်မး, မၤသးဖျၢၣ်မး, မၤကအူလီၤဒၣ်, ပုၢ်ဖိနီၤ, န့ၣ်တအီကွၢ်လံပုၢ်ဖိ, တအီကွၢ်လံ, ကတ့အီၤ, ပှၤကက့ၤတ့အီၤဒၣ်ဒီးနပုၢ်ဖိနီၤ, ပှၤလီၤဘဲမ့ၢ်တကဲလဲၣ်နီၤ, ဝဲနဖီၣ်စဲးတမ့ၢ်နီၤ ပုၢ်ဖိ, လီၤဘူးတဘၣ်နီၤ, နလီၤဘဲချ့မးပုၢ်ဖိ, ကွၢ်တကိးလၢဒဲထံၣ်နီၤ ပုၢ်ဖိနီၤ, က့ၤဖီဒၣ်နီၤ, က့ၤဖီ, လူၤခဲကၠီၤတခါအံၤနီၤ ပုၢ်ဖိနီၤ, ဟဲဟးက့ၤတုၤလၢဒဲလံ, လူၤခဲကၠီၤနီၤ ပုၢ်ဖိနီၤ, အံၤလဲၣ်အသၣ်န့ၣ်, ကၠီၤပိၢ်ဝဲဖီနီၤ, ပဖီညၣ်ကိၢ်လၢ, ညၣ်ကိၢ်တခါ ကၠီၤပိၢ်ဟဲပှ့ၤနီၤ, ပှ့ၤန့ၢ်နီၤ ပုၢ်ဖိနီၤ, ဃုအီၤန့ၢ်တမ့ၢ်ဘၣ်တခါန့ၣ်, ဘၣ်ဘၢတမ့ၢ်ဘၣ် တၢ်ခါ, ဟဲကတီၤထီၣ်အံၤ တၢ်ခါပှ့ၤန့ၢ်နီၤ, 1 ကံလိ 60 နီၤ ပုၢ်ဖိနီၤ, အမ့ၢ်ကၠီၤပိၢ်တခွဲန့ၢ်ဒုးတဲတခွဲန့ၢ်နီၤ, အမ့ၢ်ကၠီၤပိၢ်ဘၣ်ဘၢဒုးတဲဘၣ်ဘၢလီၤ, အမ့ၢ်ပှ့ၤအီၣ်ဒုးတဲပှ့ၤအီၣ်လီၤ ပုၢ်ဖိ, ညၣ်ကိၢ်, ညၣ်ကိၢ်နီၤ, ညၣ်ကိၢ်ခံဘိန့ၣ် ပုၢ်ဖိ, ကၠီၤပိၢ်ကဖီတဘိနီၤ, ဖီခံဘိဒီးအိၣ်တလၢာ်ဘၣ်နီၤ, ပှၤလၢယယၤ, တၢ်န့ၣ်ယယၤဒီး ဟဲဟးလၢဒဲအံၤနီၤ ပုၢ်ဖိနီၤ, ဟဲဟးလၢဟဲဒဲ ဟဲကၠီၤပၠးတၢ်အီၣ်နီၤနီၤအံၤနီၤ, မ့ၢ်ကၠီၤပိၢ်ကဖီခဲလၢာ်လံအိၣ်တလၢာ်ဘၣ်နီၤ, တၢ်အီၣ်လံလၢန့ၣ်အိၣ်တကဲးလံ, ကၠီၤပိၢ်ကဖီတဘိဘၣ်လံ, လဲၤပုၢ်ဖိ, ဖၢအ့ၣ်ဝံၤလံနီၤ, ကးဒီး, ကးဒီးကး, ဘၣ်ကး, ကးဃ့ဆိနီၤ ပုၢ်ဖိနီၤ, ကးတဘိ, ကးတဘိ, ဖီတဘိ, မိၣ်သးအီၣ်ဖိဖိအံသၣ်န့ၣ်, ဖိအံသၣ်န့ၣ်အီၣ်ဝံၤ, လၢဖဲကးမ့ၢ်ဖီလဲၣ်, ဝံၤ, လၢပုၢ်ဖိလဲၣ်, အံသၣ်, ကၠီၤပိၢ်, ခဲလၢာ်အံသၣ်ကဲနီၤ, အံသၣ်တယီမုၢ်နီၤ, ယသရၣ်ဖးဒိၣ်ဒီး နဖီသံသိယဲအီၣ်တဘူၣ်ဘၣ်နီၤ ပုၢ်ဖိနီၤ, ယသရၣ်ဖးဒိၣ်အီၣ်ဝံၤလၢကးဃ့ ကးဃ့မးက့ၤဖီတထံၣ်လီၤနီၤ ပုၢ်ဖိနီၤ, လဲၤလဲၤနဖီသံသိယဲအဝဲဘျ့တရ့, ယမ့ၢ်တဘၣ်ဘၣ် ပုၢ်ဖိနီၤ. လူၤဃ့သးပုၢ်ဖိ, ဘၣ်ဃီဒီး, ပမၤတက့တက့တက့, တၢ်ပမၤခဲလၢာ်အသးန့ၣ်, လီၤဘဲလၢကဲနီၤ. ဒ်ဖဲန့ၣ်ဒီး, ယၤ, အသးအုၣ်ဒီး, တကျၢၤ, ပုၢ်ဖိ, တၢ်အဖီနီၤ, အဖီဂ့ၤတၢ်တခါအံၤဘၣ်တၢၢ်ဝဲ. တၢ်အီၣ်ธรรมชาติ တၢ်အီၣ်လၢ်လၢ်ဆးဆးနီၤ ပုၢ်ဖိနီၤ, ကသံၣ်ကပၢ်ပၢ်နီတမံၤဘၣ်. တဂီၤညါ လူၢ်ဖံၣ်ကၠီၤစိတဟဲဘၣ်နီၤ ပုၢ်ဖိနီၤ, လၢမုၢ်ဟါန့ၣ် ထဲဒၣ်ယီၢ်ဒ့ဆါ, မၤယီၢ်ဒ့ဆါ အဝဲမၤယၤတဲတဘၣ်ဘၣ် ပုၢ်ဖိဝဲၢ်ဖိ, ယကနၣ်ဒံးဘၣ်တဝဲမၤယၤလၢမၤမံၤဧါ ပုၢ်ဖိဝဲၢ်ဖိ. လဲၤပုၢ်ဖိဝဲၢ်ဖိ ပဝဲပုၢ်ဒ့ဆီဆံး မၤဝဲက့ၤနီၤ, တၢ်ဝဲက့ၤကမၤကဲဒၣ်, တုၤညၣ်ကိၣ်နီၤ ကါညၣ်ကိၣ်မ့ၢ်ဧါ. သဝီလၢယၤမ့ၢ်အီၣ်ဃုက့ၤ ဘၣ်ကဒီး, ယၤပုၢ်ဖိဝဲၢ်ဖိလၢနကွၢ်ဒ်အံၤ, ခါဆဲးလီၤက့ၤနကွၢ်ဒ်, တဘၢဝဲအသၣ်န့ၣ်နပုၢ်ဖိနီၤ. အဝဲဒီးပှၤမ့ၢ်ဂ့ၤမ့ၢ်ဒီးဝံၣ်အီၤဒီးပျၢ်ကဒါယၤ, ဝံၣ်အီၤဒီးသၣ်ဝဲ, ပျၢ်ကဒါယၤ, ပုၢ်ဖိဝဲၢ်ဖိဒီး သရၣ်ပှၤဒုးလီၤဘဲမ့ၢ်တကဲဒီးဘၣ်နီၤ, အဝဲက့ၤဆီ အလီၤဘဲဒိၣ်ဒိၣ် အဝဲက့ၤဆီလၢ အဝဲအလံၤခွါကိၢ်အီၤ, နဝဲနီၤ, သရၣ်ပှၤဒုးဆံးထၢၣ်ဂီၢ်မးနီၤ ပုၢ်နီၤ, ဆံးထၢၣ်လၢမုၢ်ဝဲလံ ဆံးထၢၣ်လၢပှၤလၢသံဟၣ်, ဟဲလၢဒဲး ဘၣ်ကီးဒ်မံတီၢ်ဝဲဒဲးနီၤ ပုၢ်နီၤ, ပှၤကဲပှၤကညီဖိတညီဘၣ် ပုၢ်ဖိ, ဘၣ်ဖံးအီၣ်ဘၣ်မၤအီၣ်နီၤ, ဖံးအီၣ်မၤအီၣ်ကိးညါဒီး ဘၣ်ကွၢ်ဖဲနကဲမၤယဲဒဲးနီၤ ပုၢ်ဖိ, နကဲမၤယဲတဂ့ၤဘၣ်ဒီး, မၤတၢ်ဘၣ်နီတမံၤဘၣ်. ခံခါဒီးခံခီလဲၤလၢလံ ပုၢ်ဖိဖိ, တၢ်အီၣ်လံနဃုအီၣ်ကီ, ဒ်သိးညၣ်ဒီးဃုအီၣ်ကီညါ, သ့ၣ်ညါခါန့ၣ် သရၣ်ဖးဒိၣ်တဲပျးနီၤ, နဃုညၣ်ဒီးဃုမ့ၢ်ပျိပျိပျိန့ၣ်, ဃုတနၤန့ၢ်ကလၢ 10 ဘျဲၣ်ညါ ပုၢ်ဖိနီၤ, နကွၢ်ဒီး တၢ်တခါန့ၣ် အဝဲတလၢအနံၣ် 10 ဘျဲၣ်လံနီၤ, နံၣ် 10 ဘျဲၣ် နံၣ် 20 လံ, ခံခါဒီးဘၣ်လီၤအီၣ်ညၣ်ဒီး အီၣ်ဘၣ်မး, သရၣ်ဖးဒိၣ်လံာ်ဒီးစးနီၤ ပုၢ်ဖိအံၤ လၢညါ တဘိန့ၣ် ဘၣ်လၢ 5 ကံလိ, ဆံးကတၢၢ် 5 ကံလိနီၤ ပုၢ်နီၤ, အခါဒီး ထံမ့ၢ်အပုၢ် ကၠီပိၢ်လၢခွဲးညၣ်န့ၣ်ဆံးဆံးဒီး, ပုၢ်ကွၢ်ဘၣ်တကိးလၢကၠီပိၢ်ဖီထံၣ်နီၤနီၤ, ကါညၣ်ကိၢ် ကါညၣ်ကိၢ်မ့ၢ်ကဖီနီၤ ပုၢ်ဖိနီၤ, လဲၤပုၢ်ဖိဖိလဲၣ်, ကဲဒၣ် ကၠီကွၢ်နညါကါဒံး, ကနးအထံဆး ပုၢ်ဖိကွၢ်ကါညၣ်လံနီၤ ပုၢ်ဖိနီၤ. ပှၤ ပုၢ်ဒ့ဘဲဒီးဆ့ကၤ ဆ့ကၤဘၣ်ကၠီၣ်နီၤ ပုၢ်ဖိနီၤ, ဒထဲဒၣ်မီၤခိၣ်စူၤ ဆ့ကၤဘၣ်ကၠီၣ်ဒီး မီၤခိၣ်စူၤ ဆ့ကၤဘၣ်ကၠီၣ် ဘၣ်ဘဲလီၤ ပုၢ်ဖိနီၤ, တဘဲလီၤဒီး အဝဲ အသးနါပှၢ်ဘၣ်တၢ်ချံလီၤ, အ့အ့ပၢ် အ့အ့ပၢ်, ပယီၤကိးဝဲအ့အ့ပၢ်နီၤ. ပှၤပုၢ်ဝဲၢ်ဖိအသူလီၤကၠီၤညါ ကၠီကၠီကၠီကီနီၤ, မ့ၣ်အူကဲလီၤဝဲပှိၤပှိၤနီၤ, ထံၣ်ပုၢ်ဝဲၢ်ဖိ, တၢ်တခါအံၤ မ့ၣ်အူကဲလီၤပှိၤပှိၤပှိၤနီၤ, အသူ ညၣ်ကူၣ်သူလီၤကၠီၤနီၤ ပုၢ်ဝဲၢ်ဖိနီၤ. ပုၢ်ဝဲၢ်ဖိ ကၢ်မံလံနီၤ ပုၢ်ဝဲၢ်ဖိနီၤလဲၣ်, ညၣ်ကိၢ်ညၣ်ကၢ် ညၣ်ကိၢ်ကၢ် ပုၢ်ဝဲၢ်ဖိ ဒီးပုၢ်ဝဲၢ်နီၤ ကဖီအူသုဝဲနီၤ, ကဲတၢ် ကပၢၤဖျၢၣ်န့ၣ် ကပၢၤဖျၢၣ်န့ၣ်တၢ်, ကပၢၤတၢ်ဖျၢၣ်န့ၣ်, ပုၢ်ဝဲၢ်လၢဖီလီၤနီၤ ပုၢ်ဝဲၢ်နီၤ, ဖိသဒါ ဒီးပုၢ်ဝဲၢ်ဖိနီၤ, ဖီတဘျီဃီနီၤ ပုၢ်ဝဲၢ်နီၤ, အဝဲဖျၢၣ်လီၤ ညၣ်ကိၢ်တၢ်ဒိးတၢ်လၣ် အံသၣ်ဆိကမိၣ်တဘျီဃီလီၤ ဖီတဘျီဃီ ပုၢ်ဝဲၢ်ဖိ ညၣ်ကိၢ် ညၣ်ကိၢ် ပုၢ်ဝဲၢ်ဖိ, ညၣ်ကိၢ်အဖးန့ၣ်နီၤ ပုၢ်ဝဲၢ်နီၤ, ကိၢ်လၢာ်လၢာ်, ကိၢ်ကိၢ်လၢာ်လၢာ်ဒီး အံသၣ်ဆိကမိၣ်မး အံသၣ်ဆိကမိၣ်နဖျီ နဆူၣ်တဘျီလီၤ. ပုၢ်ဖိဝဲၢ်ဖိနီၤ, လီၤကယီနီၤ, ပှၤကိးအီထံ မၤသးကစၢၢ်ခိၣ်မၤအီၣ်လီၤနီၤ, တမ့ၢ်လၢ မၤဒီးသိချါဘၣ်, မၤ ဒ်သိးကစၢၢ်ခိၣ်မၤဝဲဘဲ, ဒ်သိး ธรรมดา နီၤ အဃိအထံယဲန့ၣ်. တၢ်တဘျီဒုးသိတဘၣ်ဘၣ်နီၤ ပအိၣ်နီၤ. မၤသိဘၣ်. အသိထီၣ်တခါအံၤ ညၣ်ကိၣ်သိနီၤ ပအိၣ်နီၤ. မၤလီၤဒီး အံသၣ်စဲး, အံသၣ်ဒီး တၢ်ဃိထံဒီး မၤဖဲဘၣ်ဖဲဘၣ်ဘၣ်လီၤ, မၤအါဒီးဟီဒိၣ်လၢဒီး ဟီဒိၣ်လၢအီခိၣ်တဘူၣ်လီၤဝဲနီၤ. ဒီး ဆိကမိၣ်တစဲးနီၤ. ဖျိလၢအံသၣ်စဲး ဆိကမိၣ်တစဲး ပူဖိအိၣ်ဖိ, အံသၣ်လီၤလံနီၤ, အံသၣ်ဝံၤဆိကမိၣ်, ဆိကမိၣ်ဒီး မၤဖဲဘၣ်ဖဲဘၣ်ဘၣ်. မၤဒီးပသၢဝီဖျၢၣ်နီၤ, မၤဒီးမူဝဲစဲး. ပှၤလၢပသၢဝီဒီး မူဒူဝဲစဲးနီၤ, မူဒူဝဲစဲး. အိၣ်ခိးတုၤလၢအကလါဆိဖိမးနီၤ ကကၠီလီၤက့ၤ. ပအိၣ်နီၤ, ခိၣ်ဘိခူၣ်ဖျီၣ်ဟံၣ်ဒုၣ်ဒါလါတကၠိၢ်နီၤ ပအိၣ်နီၤ. ဒီးပအိၣ် လါထီၣ်ဖးန့ၣ်ဒီး လီၤအီၣ်ဂ့ၤနီၤ ပအိၣ်နီၤ ဖဲဒၣ် လိာ်ခ့သၣ်မံလံဧါ. လိာ်ခ့သၣ် ဘဲ ဘဲလံ. ကလါကၠိဖိဒီးနီၤ, ဟံၣ်ဒုၣ်ဒါလါတကၠိဖိလီၤ. မူခိၣ်စူၤဖးဒိၣ်မးဒီး, ပအိၣ်နီၤ မူခိၣ်စူၤဖးဒိၣ်မးနီၤ ပအိၣ်နီၤ. မံလံ, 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 ကၠီလီၤ, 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 အီၣ်မ့ၤလီၤ, အီၣ်မ့ၤလီၤ ပအိၣ်နီၤ, ကၠီလီၤလံနီၤ ကအီၣ်မ့ၤလီၤ ပအိၣ်ဖိ, ပအိၣ်ဖိ ဘျၢလီၤကသူနီၤ ပအိၣ်ဖိနီၤ. ညၣ်, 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 ညၣ်ကိၢ် ပအိၣ်ဖိ, ညၣ်ကိၢ်လၢပှၤစဲပူၤနီၤ ပအိၣ်နီၤ. နမူဧါ, သ့ၣ်ဆါလၢယဒဲဖိစုလီၤ. ပအိၣ်တၢ်မူ, တၢ်တခါဆီညၣ်, ဆီညၣ်, တၢ်တခါမး, ဆီညၣ်ဒီးဘီၣ်, ဘီၣ်, ပအိၣ်ဘျၢကတုဝံၤန့ၣ်, ဘျၢလီၤမ့ၤနီၤ, ဘျၢလီၤမ့ၤနီၤ, ကွၢ်မံၤခါဝါဖျီနီၤ ပအိၣ်နီၤ. ဃုသၣ်တခါဒီး အဝဲသရၣ်ပှၢ်ဒိၣ်နီၤ, အဝဲမၤစဲးလၢညါ, လၢညါတနံၣ်န့ၣ် ပအိၣ်, ဃုသၣ်တနံၣ်တဘျီ. ပအိၣ်, အမ့ၢ်အီထံလံနီၤ, အမ့ၢ်အီထံခါယဲနီၤ, အမ့ၢ်ဘၣ်တကိးလၢခံ, ယၤ, ညါပၢ်လဲၤလူၤခံဂၤနီၤ, ပၢ်လဲၤ, အီၣ်ဘၣ်တကိးမ့ၢ်လီၤ, အဒုးကိးဂၤ, ဝံၤဂၤဝံၤဂၤလၢအီၣ်တကွၢ်လံ, ဝံၤဂၤလၢဆိက့လီၤဝဲ, ပျီညၣ်ကၠီၣ်, ညၣ်ကိၢ်နီၤ, အီၣ်ဒီးလူၤခ့သၣ်နီၤ, လူၤခ့ဒီး, အီၣ်တကွၢ်, ဝံၤဂၤကၠီအီၣ်ပျီ, အိၣ်ယါန့ၣ်ကသၢကလီၤတီလၢန့ၣ်, ကလဲ, ကစ့နီၤ. ဖုဘိဖိ, ကစၢ်ကွၢ်ဝဲ, ကစၢ်ကွၢ်စံမူလံလီၤ, ကွၢ်တံၢ်ဆါလဲၣ်, ကွၢ်တံၢ်ဆါ ဆၢဂ့ၤမးနၤ, ဆၢတဘီန့ၣ်, နၢ်ခိၣ်ကယၤယၤလူဖဲဒီးယၤ ခိၣ်ဘၣ်မး, ခိၣ်ဘၣ်မးနီၤ, မၤအီၣ်မ့ၢ်သဲးလီၤ, နီၢ်ဝံယၤန့ၣ်, နီၢ်ဝံယၤ, အမ့ၢ်ဝံဘၣ်လဲၤတဲဒၣ်က့ၤ, နီၢ်ဝံန့ၣ်ဟဲမံလဲၤလိၤ, ထံနီၤ, ထံနီၤဒ်နၤ, အိၣ်တ, လူၤကဒါလၢကမ့ၢ်ဘဲအကနၤလီၤ, ဘဲကမူၣ်မ့ၢ်မးလီၤ, လိာ်ခွဲ လိာ်ခွဲကၠီ ပုၢ်ဖိ လိာ်ခွဲကၠီ အမံၤဒီး ဝံၤမး ဝံၤမး ဝံၤမးလၢ ယၤဝံၤယၤ ဝံၤဒီးတုၤလီၤဝံၤမးဒီး ပကမၤတၢ်လီၤဘှံးလီၤတီၤ နအီၣ်ယဲ ဝံၤပိာ်မီၢ်လီၤလၢကိးဘ့ၣ်ပူၤ လၢခံဒဲး တၢ်လီၤဘဲနအီၣ်ဝံၤလၢကိးဘ့ၣ်ပူၤဒံး မ့ၢ်အိၣ်လၢ အိၣ်လၢဟံၣ်အီၣ်တဝံၤဘၣ်နီၤ တၢ်အိၣ်ဘၣ် တီၤညါအီၣ်တဝံၤ တီၤညါအီၣ်တဝံၤ ပုၢ်ဖိဖိ ညါကိးကၢ်လဲၣ် မုၢ်ကဲဒီး အါအါ က့ဆးပုၢ်ဖိဖိ ကၠီပိၢ်တဲဒၣ်တနဲအီၣ်န့ၣ် က့ၤစၢကွၢ်ပုၢ်ဖိဖိ က့ၤစၢကွၢ်န့ၣ် မၤဘၣ်ဒၣ်အီၣ်န့ၣ်ဟဲလၢကၠီပိၢ်နီၤ ကဖီဝဲညါကိၢ် ကဖီဝဲညါသုမ့ၢ်ကျိနီၤ ပုၢ်ဖိနီၤ ညါသုမ့ၢ်ကျိဒီး အန့ၣ်မၤဖီသံနီၤ ပမ့ၢ်ကဖီသံနီၤ ပုၢ်ဖိဖိလၢ ဆီညါတခါလဲၣ် ဒဲ ဘီနီၤ ပုၢ်ဖိနီၤ ဘီလဲၣ်ပထီၣ်သၣ်လဲၣ် ဒီးထီၣ်ညါနီၤ ယယၤသ့ၣ်ဘီနီၤ ပုၢ်ဖိနီၤ ယယၤတုၤလီၤဝံၤမး ပုၢ်ဖိဖိ ဒ်သိးကၠီပိၢ်တဲပျးန့ၣ် ပှၤကညီဘၣ်ကီဝါတနဲအီၣ်ဘၣ်နီၤ ဟဲလီၤဟးကွၢ်န့ၣ် ပုၢ်ဖိဖိ ဟဲလီၤဟးကွၢ်လၢဒဲပူၤအံၤ ယယၤကတဲဘၣ်ပျးလဲၣ် တုၤလီၤထံဆး ပုၢ်ဖိဖိ အီဒီး ကၠီဝဲ ဘၣ်ထံဘၣ်လၢဟဲဟးမးမးလီၤ အိၣ်ဒီးယၤလၢ အိၣ်ဒီးယၤလၢအီၣ်လီၤပနီၢ်ကီၤ ဖုဝဲဖိ ကအီၣ်မ့ၤဆိနီၤ, တမၤကတၢၢ်တၢ်မူဘၣ်ယၤ ဖုဝဲဖိ, မၤကတၢၢ်လီၤ, ဘၣ်အီၣ်မ့ၤတဲဒၣ်တချုး, ပှၤတဲပျး, ပှၤတဲပျး, မၤကတၢၢ်ဧါ, မၤကတၢၢ်ကတဲဒၣ်ဒံးဧါ, ဘီခိၣ်ယသး, ပှၤတချုးအီၤသံမး, တၢ်အူဘၣ်ဃဲအီၣ်တၢ်ဝဲ, ယယၤမ့ၢ်စး ဖုဝဲဖိ, ဝဲ, ပဆိကမိၣ်လၢပဟဲအီၣ်တကိးဘၣ်မံၤပှၤအီၣ်မ့ၤအါဂၤအါန့ၣ်, အီၣ်ဝံၣ်ဒၣ်ဟီလဲၣ်, အီၣ်မ့ၤအါဂၤန့ၣ်ဝံၣ်ဒၣ်ဟီလဲၣ်, တနံၤညါအံၤ ယလိၣ်ထံကၠီၤဆိလဲၣ် ယနီၢ်မုၢ်တချုးဘၣ်နီၤ ဖုဝဲနီၤ, အဝဲ, အလဲၤဒၣ်လိၣ်နီၤ, အလဲၤဒၣ်အိၣ် ကလဲၤဖဲလဲၣ်တဘၣ်ဘၣ်, အိၣ်လၢလိၣ်, ယဝဲမဲာ်လၢတရူးတရၣ်လၢထံလီၤစူၤန့ၣ်, မ့ၢ်လဲၤဖဲန့ၣ်ဝဲနီၤ. ယယၤကဘၢတၢ်ခဲအံၤ, အံၤန့ၣ်နီၤ, ကလၢဘၢတၢ်, ယၤ, ကဲနၤ, နအီၣ်မ့ၤယၤလၢ, ဖုဝဲဖိနီၤ, ဖဲတနံၤညါဒီး ဟဲမၤစၢၤ သရၣ်ဖးဒိၣ်ထဲဒၣ်နီၤ ဖုဝဲနီၤ, ကွၢ်သရၣ်ဂၤအံၤ, ကၠီၤပိၢ်မၤစၢၤချုးနီၤထံၣ်ဘၣ်နီၤ, အဝဲဘူးတဘၣ်သူၣ်တဘၣ်နီၤ, ကမ့ၢ်ဟးပျးကၠီၤပိၢ်ခံ တၢ်မၤဝဲတဝံၤဘၣ်. ဖုဝဲဖိ ကမၤကတၢၢ်တၢ်မူဘၣ်ယၤ ဖုဝဲဖိ, တၢ်လီၤဆီတနံၤ, တၢ်လီၤဆီတအိၣ်နီတမံၤဘၣ် ဖုဝဲနီၤ, ဒ်သိး ဟဲမၤ, ဟဲမၤ, ဟဲမၤ ဟဲထဲဒၣ်နီၤ ဖုဝဲနီၤ, ဟဲထဲဒၣ်ဒီး အီၣ်ဝံၣ်န့ၣ်ဒဲနီၤ ဖုဝဲနီၤ. အါဂ့ၤလၢ ကစိလီၤမးလီၤမး အါဂ့ၤလၢယလံၤဒံးလီၤ. ပုၢ်သ့ၣ်ဝဲၢ်သ့ၣ် မုၢ်ဂၤဖါတံၢ်ကိးဒံကိးဂၤနီၤ, အိၣ်လၢယံၤအိၣ်ဘူးဂ့ၤကိးဒံကိးဂၤ, အီၣ်မ့ၤအီထံ, ကိးလၢကိးဆါစၢၤဝဲက့ၤ, ပုၢ်သ့ၣ်ဝဲၢ်သ့ၣ်အိၣ်ဆူၣ်အိၣ်ချ့ကိးဒံကိးဂၤနီၤ, လၢဆိၣ်ဂ့ၤသီခါမၤစၢၤကိးဂၤဒဲး, လၢဆိၣ်ဂ့ၤအိၣ်ဆူၣ်အိၣ်ချ့ကိး ဟံၣ်ဖိဃီဖိခဲလၢာ်ကိးဒံကိးဂၤနီၤ, တၢ်န့ၣ်လီၤ တၢ်ဘျုးအိၣ်ဆူၣ်အိၣ်ချ့ တၢ်ဘျုးတၢ်ဖှိၣ်နီၤ မုၢ်ဂၤဖါတံၢ်လၢကွၢ်ပှၤ ကွၢ်စၢၤပှၤလၢ YouTube မၤကိး like ကိး share န့ၢ်ပှၤယဲနီၤ, လၢ မၤဒီး YouTube လၢခံလၢဖိ အဝဲကွၢ် မ့ၢ်ထံၣ်ဂၤဒီး ကိး like ကိး share စၢၤပှၤယဲ, ဒီးတၢ်ဘျုးတၢ်ဖှိၣ် မုၢ်ဂၤဖါတံၢ်ကိးဒံကိးဂၤဒဲး အိၣ်ဆူၣ်အိၣ်ချ့ကိးဒံကိးဂၤဒဲး, တၢ်ဘျုးဖးဒိၣ်ကိးဂၤဒဲးနီၤ, ထံၣ်တၢ်မူကိး like ကိး share အံၤနီၤ ဖုဘိနီၤ, တၢ်ဘျုးဖးဒိၣ်ကိးဂၤဒဲး.